ဟးခံဘျီတဘျီလံ. မူခိၣ်မ့ၢ်စူၤလီၤဟးဂီၤကၠီနီၤ. ဒီးမူခိၣ်မ့ၢ်စူၤဟးဂီၤ, ခါအံၤ တၢ်ဆါဆဲးဝံၤလံ. က့ၤကၠိယၤပထံဆါက့ၤ, ဘိတပီၤ 50 န့ၣ်, ပီၤ 50 န့ၣ် ပှၤဟံးဝဲဒံး, တၢ်သၢပီၤဘျဲးညါဒီး, ပီၤယၤဝဲတၢ်ကၠီဒီး တဲဝဲဒၣ် ဒီးတၢ်အိၣ်ကွၢ်နံၣ် 30 ဘျဲၣ်ဂီၢ်လံ ဆ့ကၤဘ့ၣ်, ဆ့ကၤနံၣ် 30 ဘျဲၣ်ဘီကကျးကဆ့ဖဲယ့ၣ်လီၤ. ဒ်ဘဝဝဲကဲအညီဝဲညီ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  ဆ့ကၤကဲဟီပီၤငါ ဝံၣ်ဖးဆူညါမး, ကဲလၢကဒၢမုၢ်လၢ, ကၢ်န့ၣ်လီၤ, ကၢ်န့ၣ်လီၤ. လၢအတၢ်ပနီၣ်ဟါန့ၣ် ပာ်လၢအမဲာ်ညါန့ၣ်, အတဘျံးတဟါန့ၣ်, အတဘျံးတက့ၢ်ဃ့, တၢ်ကွဲးလၢဝ့ၢ်ဝီၤ ပတၢ်ဟးကံၣ်လၢကွဲးလၢဝဲတၢ်ခိၣ်ကျါ, ပကွဲးဒီးလၢ အတၢ်ပနီၣ်အိၣ်တခါန့ၣ် ပာ်လၢအတၢ်မဲာ်ညါန့ၣ်, ပာ်လၢ တၢ်မဲာ်ညါ, တၢ်ခါတၢ်အဖီဖျါတဂ့ၤဒီး, ကန့ၣ်ဖျါဂ့ၤဟီကဲး, ဖိမ့ၢ်ခံ, သရၣ်ဖိချံအမံၤပှၤန့ၣ်မး, ဖဲအလါ 16 လါ, အနံၤဂၤဟီန့ၣ် အနံၤဂၤဟီတဲလိၤလၢသိပၤမံၤဂၤ ဒ်ကးထီၣ်ကဲလၢ်, ဒီးမၤလီၤကန့ၣ်လီၤ သးမၤကလီၤ, မၤလၢဘံလၢ်န့ၣ် ယပိာ်ဘၣ်လီၤပှၤ, မၤညၣ်သံအနံၤလီၤဘၣ်လၢအံၤ, မၤညၣ်သံဝဲကီက့ တဘ့ၣ်လံန့ၣ် လၢကဖျီသးခါ, ဖျီသးဆ့ကၤနီၤတခါအံၤ, အဖျီသးဆ့ကၤလီၤဒီး ပှၤဟဲဟ့ၣ်က့ၤအီၤ, အဖျီသးဖျီခံအိၣ်, အတၢ်အိၣ်ဝဲနံၣ် 30 ဘျဲၣ်လံ, 35 နံၣ်ညါလီၤမ့ၢ်နီၤ, ဖျီသးအိၣ်ဝဲ 35 နံၣ်နာ်က့န့ၣ် ပာ်ဝဲဒၣ် သီဆဲးဆိဘၣ်, တဘၣ်ဝဲဘၣ်သ့ညၣ်သံနီတစဲးဘၣ်. ကဲမ့ၢ်နၤ သးကဲနၤမ့ၢ်ကၠီဒီးဃဲးတဂ့ၤ, အနံၣ်လၢ တၢ်ဖျီ ဒိဝဲလၢကလၢထူပၢ်ဟဲ, ကလၢထူပၢ်ဟဲပျးဂီၤပှၤကျဲဒီး, က့ၤပျးဂီၤန့ၣ် နီၢ်အနိၣ်လၢအထါဆံး, လၢအဝဲ နီၢ်ယီမိၢ် လၢမဲာ်ညါတဝီဒီး အီ တံၤကီၢ်ဟဲကီၢ်မး, အီ ကလၢထူပၢ်ဟဲကီၢ်မး, အမဲာ်ထံထီၣ်ကးပှဲၤဒဲးလီၤ, ပကပာ်လီၤန့ၢ်အဖီ, အဖီသံသိတၢ်တခါအံၤဃ့ဒိၣ်ရၣ်, ပာ်လီၤန့ၢ်အီၤန့ၣ် ပာ်လီၤလၢကၠီလ့ထူပၢ်ခံဂၤန့ၣ်ဒီး, ပာ်တဂၤဘၣ်လဲၣ်, သူလီၤန့ၢ်အီၤဖဲန့ၣ်ဧါ, နပ့ၤလၢအဖးဒိၣ်ဝဲဒီး ကလိလိ, နပ့ၤသံဝဲ, နပာ်လီၤတဒ့တဒ့န့ၣ်, ပသးဆိလီၤဒီးဟီကွၢ်မ့ၢ်, တ့ဖိလဲၤဆိလီၤန့ၣ်ဒၣ်လၢ, ခီကမျီ, ဟံးဒီးဖီခိၣ်ဒီးကယီၤသ့အီၤ, အလံန့ၣ် အံၤ ထံခိၣ်ဖီခိၣ်ဂ့ၤဒီးဟီ, ဂ့ၤဒီးဟီ ပှၤမုၢ်ဂီၤခါဟီ, အက့ကွဲးအီၤဒ်ဘၣ်တဟဲကၠီၤနီၤ, အက့ကွဲးဒံးဘျီဒုဒီး အဝဲအခီၣ်ဒ့အိၣ်ဒံးတခီမး, အက့ကွဲးအခီၣ်ဒ့အိၣ်ဒီးတခီ, ကဘၣ်ထီၣ်ယၤက့တနၢၤယဲ, ပထီၣ်က့ၤအီၤ, ဟဲကၠီလၢထူဘၣ်အိၣ်ခိးအိၣ်ခိး, အဘျီဒီးအတသ့ၣ်ညါကၠီလၢထူဘၣ်လီၤဘၣ်, နကိးကွၢ်တဲအီၤ, ဖှီၣ်ယံၤ ဂဲၤထၢၣ်ဂဲၤထၢၣ်တဲအီၤမး, ကွၢ်ကၤရ့ မ့ၢ်တသံဒ်ယဟဲယဲတၢ်ခုဝဲဒၣ်, မၤတဂ့ၤဒီး, အဘျီတကျၢကျါလီၤ ပှၤကွၢ်ညီလီၤဘၣ်, ကျဲကျါဝဲကူဝဲညီဘၣ်. ဒီးတနံၤဝဲန့ၣ် ဒ်မ့ၢ်တတုၤယကဘၣ်. ဟဲဟးလၢဖုဖု သွါခိၣ်နီၤ ဃိဒၣ်နီၤ. မ့ၢ်လၢ အဖိဒိၣ်လၢ နပကဲဒဲး သးမံသးမံမ့ၢ် အတၢ်ဆံးလီၤ ပှၤပှၤညီပှၤသံဖိ တၢ်ဟဲတဂၢၢ်ပှၤသံအခိၣ်အ့ၣ်ပှၤပှၤညီ သးပျံၤပျံၤသးစံၣ်သံၣ်န့ၣ် ကမ့ၢ်လၢအမူတကိးလီၤသဲတဲဝဲ တၢ်ဟဲတဂၢၢ်ပှၤသံအခိၣ်န့ၣ် တၢ်ကအိၣ်ထီၣ်ဆူညါဆူညါ တၢ်ခါဒၣ်နမ့ၢ်ဒုးနီၢ်ခိၣ်ဒၣ် ဘၣ်ကျီၢ်တခါအံၤ လၢဒုးန့ၣ်အခိၣ်ဒံး အခိၣ်မ့ၢ်ဒုးန့ၢ်ဒီးကီၢ်အခိၣ်ကဲဒီး ဖးကဂ့ၤထီၣ်ကီၢ်ကဲ ဒိးန့ၢ်ဝဲတဘ့ၣ် ပှၤဒုးလၢန့ၣ်တ ဟါ ဒိးန့ၢ်ကီၢ်ပာ်တဘ့ၣ်မး ဒိးန့ၢ်ဝံၤလံ အဝံၤလံဧါ ပပာ်ဖျါကီၢ်ဂီၤ